ကဲ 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 နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်နီၤ အဝဲဒၣ် တနံၤညါအံၤ ယဂဲၤထၢၣ် နီၢ်ကီၢ်န့ၣ် တမ့ၢ်တနံၤညါဘၣ် လၢမနၤလံနီၤ ယတၢ်တကံထီၣ်ယၤ ယတဲလီၤတၢ်ကစီၣ်တကဲလၢၤနီၤ အဃိသတးန့ၣ် လၢမုၢ်နၤခီခါခါအံၤန့ၣ် အနၣ်ရံၣ် 10 ကဘၣ်လီၤ လၢကီၢ်ကၠီၣ်တဲၣ်န့ၣ် အဃိသတးဒီး ယကဒုးကွၢ်ကွၢ် တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဘၣ်ဃးဒီး အဝဲဒၣ် ဖံထါ လ့ကရၢရၣ် အတၢ်ကတိၤ ကတိၤလီၤဝဲဒၣ်ဖဲ တၢ်တနံၤညါအံၤ ယထံၣ်လၢအဝဲဒၣ်မ့ၢ်တၢ်ကတိၤတခါလၢ ကဲဘျုးကဲဖှိၣ်အဃိသတးဒီးန့ၣ်ဒီး ယအဲၣ်ဒိးဟ့ၣ်ခီဟ့ၣ်နီၤလီၤစ့ၢ်ကီး တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ကဲ ပကလဲၤကွၢ်သကိးတဘျီဃီ. สวัสดีทุกคนครับ ก่อนอื่น ผมขอขอบคุณสมาชิกรัฐสภา 324 เสียง โดยเฉพาะ สว 13 ท่าน တဲဝဲဒၣ်လၢဂီၤနံၤဟါလၢအဂ့ၤ တံၤသကိးပှၤ ဝံသးစူၤ ဂီၤနံၤဟါလၢအဂ့ၤ ပှၤ ကီၢ်ကၠီၣ်တဲၣ်ဖိသ့ၣ်တဖၣ် ဒီးစံးဘျုးဘၣ် အဝဲဒၣ်ဘျီၣ်ကရူၢ်ဖဲအပူၤကွံာ် 324 ဂၤ လၢဃုထၢယၤ လၢကကဲထီၣ်ဘၣ်ကီၢ်ခိၣ် ဒီးဘျီၣ်အထီ 13 ဂၤစ့ၢ်ကီးလၢဃုထၢယၤ ที่โหวตเห็นชอบให้ผม พิธา ลิ้มเจริญรัตน์ เป็นนายกรัฐมนตรี လၢအဝဲဒၣ် vote စၢၤဝဲဒၣ် ထံၣ်ဃုာ်ဝဲဒၣ်လၢယၤ ဖံထါ လ့ကရၢရၣ် ကကဲထီၣ်ဘၣ်ကီၢ်ကၠီၣ်တဲၣ်အကီၢ်ခိၣ် ผมทราบดีว่า สว หลายท่านเผชิญแรงกดดันมากมาย ယသ့ၣ်ညါဂ့ၤဂ့ၤလီၤ တဲဝဲဒၣ်လၢဘျီၣ်အထီတဘျုးဂၤညါ အသုဝဲသ့ၣ်တဖၣ်န့ၣ် ဘၣ်တၢ်ဆီၣ်သနံးအီၤ လၢကျဲအဘိသ့ၣ်တဖၣ်အဘိ ที่รุนแรงหนักหนาจากการตัดสินใจในครั้งนี้ ဘၣ်တၢ်ဆီၣ်သနံးအီၤန့ၣ် အဝဲဖံထါတဲဝဲဒၣ်လၢ รุนแรงหนักหนา ဆူၣ်ဒိၣ်မး ခီဖျိလၢအသုဝဲသ့ၣ်တဖၣ် အတၢ်ဆၢတဲာ် လၢဃုထၢသးလၢတၢ်တဘျီညါအံၤန့ၣ်လီၤ. ที่สำคัญที่สุดครับ ผมขอขอบคุณทุกแรงใจ ทุกแรงสนับสนุนจาก ယတၢ်လၢအရ့ဒိၣ်ကတၢၢ် ယစံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ လၢဆီၣ်ထွဲမၤစၢၤယၤ လၢကျဲအဘိအဘိ ประชาชนทุกคน แต่ก็ต้องขออภัยทุกท่านที่เรายังทำไม่สำเร็จ ဘၣ်ဆၣ်သနာ်က့န့ၣ်ဒီး စံးဘျုးဘၣ်သုဒိၣ်မး လၢသုဆီၣ်ထွဲမၤစၢၤယၤ ဂ့ၤဂ့ၤဘၣ်ဘၣ်လီၤ. ဒီးယဘၣ်ဃ့ကညးက့ၤသု ခီဖျိလၢဖဲအပူၤကွံာ် 13 သီန့ၣ်ဒီး အဝဲတၢ် vote ဃုထၢဝဲဒၣ်ကီၢ်ခိၣ်တဘျီညါအံၤန့ၣ် အခီပညီန့ၣ်ဒီး ပှၤလၢအဲၣ်ဘၣ်ယၤသ့ၣ်တဖၣ်န့ၣ် အတၢ်မုၢ်လၢ်တိာ်ပာ် တကဲထီၣ်ပာ်ထီဒံးဘၣ်န့ၣ်လီၤ. อย่างไรก็ตามครับ ในฐานะพรรคการเมืองที่ได้รับเสียงอันดับหนึ่งในการเลือกตั้งที่ผ่านมา ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ် သးဝဲသး party န့ၣ် Move Forward Party န့ၣ် မ့ၢ်ဝဲဒၣ် party တခါ လၢဘၣ်တၢ်ဃုထၢအီၤနီၣ်ဂံၢ်တၢဖဲအပူၤကွံာ် พรรคก้าวไกลมีภารกิจที่ต้องรับผิดชอบต่อประชาชน นั่นก็คือ အဃိသတးဒီးန့ၣ် ပဝဲဒၣ် Move Forward Party န့ၣ် ပအိၣ်ဒီးပမူပဒါ လၢပကဘၣ်မၤတၢ်လၢကမျၢၢ်သ့ၣ်တဖၣ်အဂီၢ် การจัดตั้งรัฐบาลให้ได้ အဃိန့ၣ် ပကဘၣ် วันนี้เราพยายามทำทุกวิถีทางตามครรลองประชาธิปไตย အဃိသတးန့ၣ် ခဲခါအံၤန့ၣ် ပဂုာ်ကျဲးစၢးမၤသပှၢ်ပှၢ်လီၤ. ဒ်သိးဒီးကီၢ်ကၠီၣ်တဲၣ်အတၢ်သိၣ်တၢ်သီနဲၣ်လီၤပာ်လီၤဝဲဒၣ်အသိးန့ၣ် လၢတၢ်ဃုထၢကီၢ်ခိၣ်န့ၣ်ဒီး အခီပညီပလူၤပိာ်မၤထွဲအီၤဂ့ၤဂ့ၤဘၣ်ဘၣ်ခဲလၢာ်ခဲဆ့ဒ်တၢ်သိၣ်တၢ်သီပာ်လီၤဝဲဒၣ်အသိးလီၤ. เพื่อให้เสียงของประชาชนได้รับการตอบสนอง ဒ်သိးဒီးအဝဲဒၣ်ကမျၢၢ်အတၢ်ဃုထၢသ့ၣ်တဖၣ်န့ၣ်ဒီး ကကဲထီၣ်က့ၤဝဲဒၣ်တၢ်မံသူၣ်မံသး อารมณ์ของประชาชนได้รับการเคารพ และนี่คือการต่อสู้ร่วมกัน ไม่ใช่แค่ของพรรคก้าวไกลและ အဃိသတးဒီးန့ၣ် ခါခါအံၤန့ၣ် ပကဘၣ်ဂုာ်ကျဲးစၢးသကိး, ဂုာ်ကျဲးစၢးသကိး ဘၣ်မနုၤအဃိသတးလဲၣ်, အဝဲတဲဝဲဒၣ်လၢ တၢ်ဖံးတၢ်မၤသ့ၣ်တဖၣ်န့ၣ် တဝံၤဒံးဘၣ်. 14 ล้านเสียงที่เลือกพรรคก้าวไกล ไม่ใช่แค่การต่อสู้ของแปดพรรคตัวแทน အဝဲအံၤန့ၣ် ပကဘၣ်ဂုာ်ကျဲးစၢး တမ့ၢ်ထဲလၢပှၤလၢအဃုထၢ Move Forward Party 14 ကကွဲၢ်ဘၣ်, ဒီးတမ့ၢ်စ့ၢ်ကီး party ဃိးဖု လၢဟဲပာ်ဖှိၣ်သး ဒီးဘၣ်တၢ်ဃုထၢအီၤခဲလၢာ် 27 ကကွဲၢ်ဘၣ်. 17 ล้านเสียง แต่คือการต่อสู้ของคนไทยทั้งประเทศ เพื่อยืนยันว่าเสียงของประชาชน အဝဲအံၤန့ၣ် တဲဝဲဒၣ်မ့ၢ်တၢ်ဂုာ်ကျဲးစၢးနီၤ လၢပှၤကီၢ်ကၠီၣ်တဲၣ်ဖိဒီတထံဒီတကီၢ်ညါအဂီၢ် ต้องเป็นเสียงที่กำหนดอนาคตของประเทศนี้ အဝဲအံၤန့ၣ် တဲဝဲဒၣ် ခီပညီပှၤလၢအဃုထၢတၢ်သ့ၣ်တဖၣ်နီၤ ပီၣ်တံၣ်ဃိးဖုပှၤလၢအဃုထၢ အဝဲဒၣ် တၢ်သ့ၣ်တဖၣ်အံၤန့ၣ်ဒီး ပကတဲတ့ၢ်မးလၢပှၤသ့ၣ်တဖၣ်အံၤန့ၣ် အကလုၢ်န့ၣ်နီၤ ကဘၣ်အိၣ်ဒီးအလုၢ်အပှ့ၤနီၤ ကဘၣ်မ့ၢ်တၢ်ဃုထၢလၢ အဒုးဆီတလဲ အဒုးကဲထီၣ်က့ၤဝဲဒၣ် ကီၢ်ကၠီၣ်တဲၣ်အတၢ်လဲၤသးခါဆူညါ ขอให้เราเดินด้วยกันต่อไป ตั้งรัฐบาลของประชาชนให้ได้ ပကလဲၤသကိးအီၤ ဃူဃူဖိးဖိးနီၤ ဝံၤဘျီန့ၣ်ဒီး ပကဒုးကဲထီၣ်ပဒိၣ်နီၤ လၢအမ့ၢ်ဝဲဒၣ်ပဒိၣ်လၢပှၤကမျၢၢ်ဖိသ့ၣ်တဖၣ်အဂီၢ် แต่เวลาของเราเหลืออีกไม่มากครับ เพราะผมทราบดี ဘၣ်ဆၣ်သနာ်က့ တဲဝဲဒၣ်လၢပတၢ်ဆၢကတီၢ်န့ၣ် အိၣ်တ့ၢ်တအါဘၣ်နီၤ အိၣ်တ့ၢ်တအါဘၣ် ဒီးတၢ်တအါဘၣ်စ့ၢ်ကီး အတၢ်အံၤတၢ် 19 သီန့ၣ် ပှၤကဘၣ် vote ဒီးလၢအသီတဘျီလီၤ တနံၤညါခီန့ၣ် 15 သီလံနီၤ 15, 16, 17, 18, 19 အိၣ်တ့ၢ်က့ၤလွံၢ်သီလီၤ အိၣ်တ့ၢ်က့ၤလွံၢ်သီလီၤ ว่าประเทศไทยเดินต่อไป โดยไม่มีรัฐบาลของประชาชนแบบนี้ได้อีกไม่นาน ဒီးသးသ့ၣ်ညါစ့ၢ်ကီး တဲဝဲဒၣ်လၢကီၢ်ကၠီၣ်တဲၣ်န့ၣ် ကဘၣ်လဲၤသးခါဆူညါနီၤ ကဘၣ်လဲၤသးလၢကဘၣ်အိၣ်ဒီးပဒိၣ်နီၤ အခီပညီပဒိၣ်မ့ၢ်တအိၣ်ဘၣ်န့ၣ်နီၤ ကီၢ်ကၠီၣ်တဲၣ်န့ၣ် ကလဲၤသးန့ၢ်တယံာ်ဘၣ်ယၢၤ ภายใต้เวลาอันจำกัดนี้ ผมเหลือโอกาสอีกไม่กี่ครั้ง ที่ต้อง လၢတၢ်ဆၢကတီၢ်နီၤ လၢအအိၣ်တ့ၢ်တဂၤကိးဖိအံၤန့ၣ်နီၤ ဒီးသးဝဲသနာ်က့ သးတၢ်ခွဲးတၢ်ယာ်နီၤ အိၣ်တ့ၢ်က့ၤအဘျီတအါလၢၤဘၣ် အဃိသတးဒီးန့ၣ် ပကဘၣ်မၤသကိးတၢ်နီၤ လၢအဝဲ ယိၤတဲဝဲ สองสมรภูมิ နီၤ အခီပညီန့ၣ် လၢတၢ် မ့မ့ၢ်တၢ်ဒုးန့ၣ်ဒီး လၢတၢ်ဒုးခံခါနီၤ တၢ်ဒုးမဲာ်သၣ်န့ၣ်ခံခါ ต่อสู้ร่วมกันในสองสมรภูมิ เพื่อนำไปสู่การจัดตั้งรัฐบาลตามมติมหาชน ဒ်သိးဒီးနီၤ ပကသူၣ်ထီၣ်သကိးဝဲဒၣ် ပဒိၣ်ကီၢ်ကၠီၣ်တဲၣ် အပဒိၣ် ဒ်သိးဒီးပှၤသဝီဖိ ပှၤကမျၢၢ်သ့ၣ်တဖၣ် အတၢ်ဃုထၢနီၤ ပကသူၣ်ထီၣ်အီၤဒ်အကဲထီၣ်န့ၣ်လီၤ. ให้สำเร็จ สมรภูมิที่หนึ่งที่จะเกิดขึ้นในอีก 4 วันข้างหน้า คือการ တၢ်ဒုးအမဲာ်သၣ်တိခိၣ်တဘ့ၣ်န့ၣ်နီၤ ကစးထီၣ်ဝဲဒၣ်အသးဖဲလါထီၣ် 19 သီဖဲအကတၢၢ်အံၤ โหวตนายกรัฐมนตรีในวันที่ 19 กรกฎาคม 19 သီဖဲအကတၢၢ် และสมรภูมิที่สองก็คือการยื่นเสนอแก้รัฐธรรมนูญ ပကဆှၢဃီၤဝဲဒၣ်လံာ်နီၤ ပကဆှၢထီၣ်လံာ် ပကဘှီဘၣ်က့ၤဝဲဒၣ်လံာ်တၢ်သိၣ်တၢ်သီနီၣ်ဂံၢ် 2 72 มาตรา 272 เพื่อตัดอำนาจ สว ในการเลือกนายก လံာ်တၢ်သိၣ်တၢ်သီနီၣ်ဂံၢ် 272 အံၤန့ၣ်နီၤ ပကမၤလီၤမၢ်ကွံာ်နီၤ ပကမၤပတုာ်ကွံာ် ဘျီၣ်အထီသ့ၣ်တဖၣ် လၢတၢ်ဃုထၢကီၢ်ခိၣ်နီၤ အခီပညီန့ၣ် အဝဲဒၣ်ကဘှီဘၣ်က့ၤဝဲဒၣ်လံာ်တၢ်သိၣ်တၢ်သီတဘ့ၣ်အံၤနီၤ တုၤမ့ၢ်လၢဘှီဘၣ်ဝဲမ့ၢ်န့ၢ်သပှၢ်ကတၢၢ်န့ၣ် ဘျီၣ်အထီန့ၣ် တအိၣ်ဒီးတၢ်ခွဲးတၢ်ယာ်လၢကန့ၢ်ဃုထၢထီၣ်ဝဲဒၣ်ကီၢ်ခိၣ်နီတစိၤနီတဃၣ်လၢၤဘၣ်. အခီပညီဖဲအပူၤကွံာ်န့ၣ်ဒီး ဘျီၣ်အထီန့ၣ် အသုဝဲအိၣ်ဒီးတၢ်ခွဲးတၢ်ယာ်နီၤ လၢဃုထၢကီၢ်ခိၣ်စ့ၢ်ကီး ဒ်သိးဒီး ပထံၣ်ဘၣ်ဖဲအပူၤကွံာ်အံၤလီၤ. ခီဖျိလၢဘျီၣ်ထီတၢ်ဖံးတၢ်မၤန့ၣ်ဒီး အဝဲဒၣ်တယူးထီၣ်န့ၢ်ဝဲဒၣ်အဖံၣ်ထါအစုဘၣ်လၢကကဲထီၣ်ကီၢ်ခိၣ်န့ၣ် အဃိသတးဒီးအဝဲန့ၣ် တဲဝဲဒၣ်မ့ၢ်တၢ်ဒုးအမဲာ်သၣ်ခံဘ့ၣ်တဘ့ၣ်လၢပကဘှီအီၤ ถาวรตลอดกาล ทั้งสองสมรภูมิจะไม่มีวันชนะได้ หากเราไม่สามารถเปลี่ยนใจ สว ให้ยืนอยู่ข้างประชาชน အဃိသတးန့ၣ် တဲဝဲဒၣ်တၢ်ဒုးခံဘ့ၣ်အံၤန့ၣ် တၢ်ဒုးအမဲာ်သၣ်ခံဘ့ၣ်အံၤန့ၣ် ကဲထီၣ်အသးတသ့ဘၣ်. ခီဖျိလၢတဲဝဲဒၣ်ပမ့ၢ်တဆီတလဲကွံာ်ဘျီၣ်အထီသ့ၣ်တဖၣ်န့ၣ်အသး, ဒီးဟဲက့ၤအိၣ်ဒီးပှၤသဝီဖိအတၢ်ဘၣ်သးဘၣ်န့ၣ် အခီပညီန့ၣ် ကဲထီၣ်သးတသ့ဘၣ်. နၢ်ပၢၢ်ယၤတၢ်တခါအံၤ အခီပညီန့ၣ်ဒီး ဒ်သိးဒီးအဝဲဒၣ်ကီၢ်ကၠီၣ်တဲၣ် တၢ်ဃုထၢထီၣ်ကီၢ်ခိၣ်ကလဲၤသးဘျ့ဘျ့ဆှီဆှီအဂီၢ်န့ၣ် ကဘၣ်မ့ၢ် สว အတၢ်သးကညီၤဒီးအတၢ်ဃုထၢစၢၤစ့ၢ်ကီး တဲဝဲဒၣ်ဒ်န့ၣ် ผมจึงขอให้ประชาชนทุกคน ร่วมทำภารกิจกับผมในสองสมรภูมินี้ โดยการส่งสารถึง สว အဃိသတးန့ၣ် သးဃ့ကညးဘၣ်ကမျၢၢ်သ့ၣ်တဖၣ်ကိးဒံကိးဂၤ လၢပကဒုးသကိးတၢ် လၢတၢ်ဒုးအမဲာ်သၣ်ခံဘ့ၣ်အံၤန့ၣ် လၢပကဆှၢထီၣ်သကိးပတၢ်ထံၣ် လၢအဘၣ်ထွဲဘၣ်ဃးလိာ်သးဒီး စဝ သ့ၣ်တဖၣ်န့ၣ် အခီပညီန့ၣ်ဒီး ပကမၤသကိးမ့ၢ်နီၤ, မ့ၢ်ဟဲလၢတၢ်ဆီၣ်သနံးဒီး ပကဆီၣ်သနံးသကိး ဒ်သိးဒီး စဝ သ့ၣ်တဖၣ်န့ၣ်ဒီး ကသ့ၣ်နီၣ်လီၤဝဲဒၣ်အသးဒ်န့ၣ်မ့ၢ်နီၤ, လၢကဃုထၢစၢၤ ကီၢ်ခိၣ် ဒ်သိးဒီးကီၢ်ကၠီၣ်တဲၣ်န့ၣ် ကလဲၤသးခါဆူညါအဂီၢ် ในทุกวิถีทาง ทุกวิธีการที่ท่านนึกออก ย้ำว่าขอเป็นวิธีการสร้างสรรค์ အဝဲဃ့ကညးကဒီးဝဲဒၣ်ဒ်အံၤ, တၢ်ဆီၣ်သနံး စဝ န့ၣ် တဲဝဲဒၣ် မ်ကမ့ၢ်တၢ်ဆီၣ်သနံးလၢအကဲဘျုးကဲဖှိၣ်လဲၤထီၣ်လဲၤထီ, တဘၣ်မ့ၢ်တၢ်ဆီၣ်သနံးလၢမၤပျံၤမၤဖုးဒူဒူဟ့ဟ့တၢ်ကန့ၣ်တမ့ၢ်ဘၣ်. ပထံၣ်ဘၣ်ပူၤကွံာ်ဒ်အိၣ်, ပှၤလၢအဲၣ်ဘၣ်ဖံထါသ့ၣ်တဖၣ်န့ၣ် ပှၤလဲၤ tag ဝဲဒၣ် message လၢ စဝ သ့ၣ်တဖၣ်အအိၣ်န့ၣ် ရၤမး ဒူဒူဟ့ဟ့တၢ်, အဝဲအခီပညီန့ၣ် ယဆိကမိၣ်တၢ်ဂ့ၢ်တခါ ဖံထါဒုးကသ့ၣ်ညါမး, သ့ၣ်ညါဝဲဒၣ်လီၤ. အဃိန့ၣ်ဒီး အဝဲတဲဝဲဒၣ်လၢ မ်ပကဆီၣ်သနံးသကိး လၢကျဲလၢအလဲၤထီၣ်လဲၤထီလၢအကဲဘျုးကဲဖှိၣ် ช่วยกันเชิญชวนให้ สว โหวตนายกตามมติประชาชน ပကကွဲမုာ်သကိး ဘျီၣ်အထီသ့ၣ်တဖၣ်န့ၣ် ဒ်သိးဒီးကမၤစၢၤ ကဝိးစၢၤဝဲဒၣ် ကီၢ်ခိၣ် ဒ်သိးဒီးပှၤသဝီဖိသ့ၣ်တဖၣ်အတၢ်ဘၣ်သးအသိး, အခီပညီပှၤသဝီဖိအတၢ်ဘၣ်သးဒီး ဃုထၢထီၣ်ဝဲဒၣ် ก้าวไกล အ party နီၣ်ဂံၢ်တၢ, အဃိသတးန့ၣ် ဖျါဝဲဒၣ်လၢပှၤသဝီဖိန့ၣ် လိၣ်ဘၣ်ဝဲဒၣ်ဖံထါကကဲထီၣ်ဘၣ်ဝဲဒၣ်ကီၢ်ခိၣ်န့ၣ်လီၤ. ဒ်န့ၣ်အသိးန့ၣ် တဲဝဲဒၣ် မ်ပကကွဲမုာ်သကိး စဝ ဒ်သိးဒီးကဃုထၢစၢၤ လၢတၢ်ဃုထၢ လၢအကကဲထီၣ်သးဖဲ 19 သီအံၤတက့ၢ်. หรือโหวตยกเลิกมาตรา 272 เพื่อคืนอำนาจให้ประชาชน မ့တမ့ၢ်ဘၣ်ခီန့ၣ် တဲဝဲဒၣ် မ် စဝ န့ၣ် ကမၤစၢၤပှၤ ဒ်သိးဒီးအဝဲဒၣ်လံာ်တၢ်သိၣ်တၢ်သီ 272 န့ၣ် ပကဘှီဘၣ်ဃးလိာ်က့ၤအီၤ, ဒ်သိးဒီးအဝဲဒၣ် ပကဟ့ၣ်လီၤက့ၤတၢ်စိတၢ်ကမီၤသ့ၣ်တဖၣ်န့ၣ် လၢပှၤကမျၢၢ်သ့ၣ်တဖၣ်အစုပူၤန့ၣ်လီၤ. တၢ်လၢ 272 န့ၣ် အဝဲဒၣ်လံာ်တၢ်သိၣ်တၢ်သီတဘ့ၣ်နီၤ ကွဲးဃာ်ဝဲဒၣ်လၢ စဝ န့ၣ် ကဘၣ်အိၣ်ဒီးတၢ်စိတၢ်ကမီၤလၢဃုထၢထီၣ်ဝဲဒၣ် ကီၢ်ကၠီၣ်တဲၣ်အခိၣ်အနၢ်သ့ အဃိသတးဒီးန့ၣ် အဝဲဒၣ်မ့ၢ်ပံးကွံာ်ဝဲဒၣ်လံာ်တၢ်သိၣ်တၢ်သီတဘ့ၣ်မ့ၢ်န့ၢ်ဘျီန့ၣ် စဝ န့ၣ် အတၢ်စိတၢ်ကမီၤတအိၣ်လၢၤဘၣ် လၢကဃုထၢထီၣ်ဝဲဒၣ်ကီၢ်ခိၣ်ကီၢ်နၢ် ဘၣ်ဆၣ်သနာ်က့ လၢတၢ်ကဘှီဘၣ်ဃးလိာ်က့ၤဝဲဒၣ်လံာ်တၢ်သိၣ်တၢ်သီ 272 တဘ့ၣ်အံၤန့ၣ် ကဘၣ်အိၣ်ဒီးတၢ်ဆီၣ်ထွဲလၢ စဝ တကပၤ 86 ဂၤနၤဧၢ. အဃိသတးဒီးန့ၣ် ပှၤတနီၤနီၤကွၢ်ဝဲဒၣ်ပှၤတၢ် လိၣ်ဘၣ် စဝ 64 ဂၤလၢကဝိးစၢၤဖံထါမးန့ၣ် တပှဲၤထီၣ်, အအံၤလိၣ်ဘၣ် 86 ဂၤန့ၣ် မ့ၢ်တၢ်လၢကိးဒိၣ်မး ဘၣ်ဆၣ်နာ်က့တဘၣ်တၢ်နီတမံၤဘၣ်. ဖံထါဒီးအဝဲယဆိကမိၣ်သးလၢ မ့ၢ်ပှၤတဂၤလၢ မ့ၢ်ပှၤသးစၢ်တဂၤလၢ အဝဲတအိၣ်ဃိဒိဘၣ် ယဆိကမိၣ်ဒ်န့ၣ် အတၢ်တိာ်ပာ်ခါဆူညါဒီးအိၣ်ဒံးဒီဒူၣ်ဒံး หากพวกเราทำเต็มที่ในสองสมรภูมินี้แล้ว เป็นที่ชัดเจนว่าพรรคก้าวไกลไม่มีโอกาสเป็นแกน ပမ့ၢ်ဂုာ်ကျဲးစၢးတပှၢ်ပှၢ်ဒံး တဲဝဲဒၣ်လၢတၢ်ဒုးအမဲာ်သၣ်ခံဘ့ၣ်အံၤန့ၣ် တုၤမ့ၢ်လၢပဂုာ်ကျဲးစၢးလံ ဒီးဖျါဝဲဒၣ် လီၤတံၢ်လီၤဆဲးလံ လၢအဝဲ ก้าวไกล Move Forward Party ကဲထီၣ်ပဒိၣ်တသ့လၢၤဘၣ်နီၢ်ကီၢ်သၢပျၢၤန့ၣ် အခီပညီဒီပုၢ်ဒီဝဲၢ်သ့ၣ်တဖၣ်မၤစၢၤပှၤလံ ပဂုာ်ကျဲးစၢးတပှၢ်ပှၢ်လံ မ့ၢ်တကဲထီၣ်ပာ်ထီၣ်ဒံးဘၣ်န့ၣ် นำจัดตั้งรัฐบาลได้จริงๆ ผมพร้อมเปิดโอกาสให้ประเทศไทย โดยเปิดทางให้พรรคอันดับสอง တဲဝဲဒၣ်လၢတၢ်ခဲလၢာ်ခဲဆ့လဲၤသးမ့ၢ်တန့ၢ်မ့ၢ်တသ့လၢၤဘၣ်နီၢ်ကီၢ်သၢပျၢၤန့ၣ် သးကဂုၤကဒါက့ၤသးလီၢ်ခံ ဝံၤဘျီန့ၣ် သးကဟ့ၣ်က့ၤတၢ်ခွဲးတၢ်ယာ်လၢ party လၢအအိၣ်ဒီး ပှၤဃုထၢအီၤနီၣ်ဂံၢ်ခံ အခီပညီတၢန့ၣ် ก้าวไกล party အဝဲန့ၢ်ဝဲဒၣ် 150 ဘျဲၣ်, နီၣ်ဂံၢ်ခံန့ၣ် เพื่อไทย party န့ၢ်ဝဲဒၣ် 140 ဘျဲၣ်. အခီပညီဖံထါတဲဝဲဒၣ်လၢ ဂုာ်ကျဲးစၢးလံ မ့ၢ်တကဲထီၣ်ပာ်ထီၣ်ဘၣ်န့ၣ်ဒီး သးကဟ့ၣ်လီၤကဒါက့ၤတၢ်ခွဲးတၢ်ယာ် လၢ เพื่อไทย party အဝဲက form ထီၣ်က့ၤဝဲဒၣ် ပဒိၣ်အဂီၢ်န့ၣ်လီၤ. တုၤမ့ၢ်လၢကဘျီပှၤ ယကနၣ်ဒီးန့ၣ် ယသးကညီၤဘၣ်အီၤက့နၤ, ဘၣ်မနုၤအဃိသတးလဲၣ် ပှၤဃုထၢနၤတဘၢဘၢညါလံန့ၣ် နတန့ၢ်ဘၣ်ဒံးဘၣ် တခါန့ၣ် ပှၤလီၤသးဘၣ်ဒိဒိၣ်မး, အဝဲမ့ၢ်ပှၤသးစၢ်တဂၤလၢ ပ ပကတဲတ့ၢ်မးလၢအိၣ်ဒီးမ့ၣ်အူဖးဆါမိၢ်မိၢ်နီၢ်နီၢ်လီၤ လၢတၢ်ဖံးတၢ်မၤအပူၤန့ၣ် คือพรรคเพื่อไทย เป็นแกนนำจัดตั้งรัฐบาลของพรรคร่วมรัฐบาลแปดพรรค ภายใต้ MOU ที่ทำร่วมกันไว้ အဝဲတဲဝဲဒၣ် ခီပညီန့ၣ်ဒီး ဒ်သိးယတဲဖဲမုၢ်ကီၢ်န့ၣ်လီၤ. မ့ၢ်တကဲထီၣ်ပာ်ထီလၢၤဘၣ်သၢပျၢၤန့ၣ် အဝဲကဟ့ၣ်က့ၤဝဲဒၣ်တၢ်ခွဲးတၢ်ယာ်လၢ เพื่อไทย party ဒီးလၢကမၤက့ၤဝဲဒၣ် ကကဲထီၣ်က့ၤဝဲဒၣ်တၢ် form ထီၣ်က့ၤဝဲဒၣ်ပဒိၣ် လၢသးလီၤ ခီပညီန့ၣ် လၢ ก้าวไกล party လၢ Move Forward party အလီၢ်န့ၣ်ဒီး အဝဲဒၣ်ကဟ့ၣ်လီၤက့ၤဝဲတၢ်ခွဲးတၢ်ယာ်လၢ เพื่อไทย party အဂီၢ် ဒီးကဘၣ်မၤသကိးတၢ်ဒီး party ဃိးဖု လၢမၤသကိးဝဲဒၣ် MOU န့ၣ်လီၤ. အခီပညီန့ၣ် ก้าวไกล သနာ်က့ အဝဲတစံၣ်ဘၣ် ကဘၣ်အိၣ်သကိးဒီး เพื่อไทย လၢတၢ် form ထီၣ်ပဒိၣ်လၢတၢ်တဘျီညါအံၤစ့ၢ်ကီးန့ၣ်လီၤ. และผู้แทนราษฎรพรรคก้าวไกลทุกคน พร้อมสนับสนุนแคนดิเดตนายกรัฐมนตรีของพรรคเพื่อไทย ဒီးတဲဝဲဒၣ် သး party ကရူၢ်ဖိသ့ၣ်တဖၣ်ကိးဒံကိးဂၤ 150 ဘျဲၣ်န့ၣ် ပကဆီၣ်ထွဲသကိး เพื่อไทย party ဒ်သိးဒီးကကဲထီၣ်ဘၣ်ကီၢ်ခိၣ်အဂီၢ်န့ၣ်လီၤ. တၢ်တခါအံၤဒုးမ့ၢ်လီၤ. ဘၣ်မနုၤဃိသတးလဲၣ် ပတဲတ့ၢ်မးလၢ เพื่อไทย သနာ်က့နီၤ ဂုာ်ကျဲးစၢးမၤစၢၤဝဲဒၣ် ဖံထါ လဲၤလူၤက့လီၤ. ဆှၢထီၣ်ဝဲဒၣ်အမံၤ မၤဝဲဒၣ်တပီၢ်ပှၢ်က့လီၤ. တၢ်မ့ၢ်တကဲထီၣ်ပာ်ထီၣ်ဘၣ်နီၢ်ကီၢ်သၢပျၢၤန့ၣ်ဒီး အခီပညီန့ၣ် ဖံထါတဲဝဲဒၣ်သးဝဲဒီးသးပှၢ်ကဆီၣ်ထွဲကဒါက့ၤ เพื่อไทย party လၢက form ထီၣ်က့ၤပဒိၣ်စ့ၢ်ကီးန့ၣ်လီၤ. แต่กว่าจะถึงวันนั้น เราไม่ยอมแพ้แน่นอนครับ และขอทุกคนมาร่วมกันต่อสู้ เพื่อให้ได้จนถึงที่สุด ဘၣ်ဆၣ်သနာ်က့ တဲဝဲဒၣ်တချုးလၢကတုၤလၢတၢ်ဃုထၢခံဘျီတဘျီ ဒ်အမ့ၢ်ဝဲဒၣ်လါထီၣ် 19 သီဘၣ်န့ၣ် သးတတူၢ်စိဘၣ်, သးဃ့ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ လၢပကဟဲပာ်ဖျါထီၣ်တၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီ, ပကမၤသကိး ပကလဲၤသကိး လၢအဂ့ၤကတၢၢ်န့ၣ်လီၤ. ผมคนเดียว หรือพรรคก้าวไกลเพียงพรรคเดียว ไม่อาจเปลี่ยนใจ สว และนำไปสู่การจัดตั้งรัฐบาลของประชาชนได้จริง จึงต้องขอแรงพลังจากทุกท่าน အဃိန့ၣ် သးလိၣ်ဘၣ်ဝဲဒၣ် သုတၢ်ဆီၣ်ထွဲမၤစၢၤသကိး ဒ်သိးဒီး တၢ်မၤဘျီဝဲအံၤန့ၣ် ကကဲထီၣ်ပာ်ထီၣ်ဝဲဒၣ်န့ၣ်လီၤ. ทำภารกิจเพื่อให้เราสามารถจัดตั้งรัฐบาลของประชาชนให้สำเร็จ ဒ်သိးဒီးပက form ထီၣ်ဝဲဒၣ်ပဒိၣ် ကကဲထီၣ်ပာ်ထီၣ်ဝဲဒၣ်န့ၣ်အဂီၢ်န့ၣ်လီၤ. อนาคตของพรรคก้าวไกลในการจัดตั้งรัฐบาลอยู่ในมือของพวกท่านทุกคนแล้ว အဃိန့ၣ် တဲဝဲဒၣ် ก้าวไกล အ party န့ၣ် လၢက form ထီၣ်ဝဲဒၣ်အသးကဲထီၣ်ပဒိၣ်န့ၣ် အိၣ်လၢ ဒီပုၢ်ဒီဝဲၢ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အစုပူၤလံ. มาช่วยกันส่งสารเพื่อเปลี่ยนใจ สว กันครับ ပကဟဲ ဒ်သိးဒီး ပကပာ်ဖျါထီၣ်ပသး ဆူ สว သ့ၣ်တဖၣ်အအိၣ် ဆူဘျီၣ်ထီသ့ၣ်တဖၣ်အအိၣ် လၢကဆီတလဲကွံာ်အသး ဒီးမၤစၢၤကဒါပှၤတက့ၢ်. ขอบคุณมากครับ တၢ်ဘျုးလီၤ. အဝဲန့ၣ် ဖံထါ အတၢ်ကတိၤန့ၣ် အိၣ်ဝဲဒၣ်ပှဲၤပှဲၤန့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢအဝဲမ့ၢ်ဝဲဒၣ်ပှၤတဂၤ လၢဂုာ်ကျဲးစၢးဝဲဒၣ်သပှၢ်ပှၢ် ဒ်သိးဒီးကီၢ်ကၠီၣ်တဲၣ်အတၢ်သိၣ်တၢ်သီပာ်လီၤဃာ်ဝဲဒၣ်အသိး ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢအကတၢၢ်န့ၣ် ကျဲလၢဂုာ်ကျဲးစၢးသ့ၣ်တဖၣ်န့ၣ် မ့ၢ်တကဲထီၣ်ပာ်ထီၣ်ဘၣ် နီၢ်ကီၢ်သၢပျၢၤန့ၣ် သးကဂုာ်ကဒါက့ၤသးလီၢ်ခံ, သးကဟ့ၣ်ကဒါတၢ်ခွဲးတၢ်ယာ်လၢ เพื่อไทย party ဒ်သိးဒီးအဝဲက form ထီၣ်က့ၤဝဲဒၣ် ပဒိၣ်အဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် Move Forward Party အခိၣ် ဖံထါ လိမ်ကရၢၼ်ရၣ် အတၢ်ကတိၤလီၤဖဲတနံၤညါအံၤန့ၣ်လီၤ. အဃိသတးဒီးန့ၣ် ဒ်သိးယတဲန့ၣ်လီၤ ပှၤလၢအဲၣ်ဘၣ်အီၤသ့ၣ်တဖၣ်န့ၣ် အသးဘၣ်ဒိဒိၣ်မး, ဘၣ်ဆၣ်သနာ်က့န့ၣ်ဒီး တမံၤဂ့ၤတလၢ်ဂ့ၤ အဝဲဒၣ်ကီၢ်ကၠီၣ်တဲၣ် အ สว တဖုအံၤန့ၣ် အဝဲဒၣ်အ date က out ဝဲဒၣ် ခဲမုၢ်ဟိတနံၣ် လါမ့ၤ, လါမ့ၤခဲမုၢ်ဟိတနံၣ် အဃိသတးဒီးန့ၣ် ယဆိကမိၣ်သးလၢ အဝဲဒၣ် ခဲမုၢ်ဟိတနံၣ်န့ၣ် ကီၢ်ကျဲဖဲတၢ်ဒိၣ် တၢ်ဃုထၢခဲကိာ်တဘျီန့ၣ်, တၢ်ဃုထၢခဲကိာ်တဘျီန့ၣ် အဝဲဒၣ် สว မ့ၢ်တအိၣ်လၢၤဘၣ်န့ၣ် Move Forward Party ကန့ၢ်က့ၤဝဲဒၣ်ဒံးလၢယတၢ်ဆိကမိၣ်ကန့ၣ်မ့ၢ်နီၤ, ဒီးဒ်သိးဒီးဖံထါ လိမ်ကရၢၼ်ရၣ် အတၢ်တိာ်ပာ်လၢအဝဲကကဲထီၣ်ဘၣ်ကီၢ်ခိၣ်အဂီၢ်န့ၣ် တၢ်တဘျီညါအံၤ မ့ၢ်တကဲထီၣ်ဘၣ်ဖုးဘၣ်, တၢ်တဘျီညါအံၤ မ့ၢ်တကဲထီၣ်ဘၣ်ဖုးဘၣ် ဆူမဲာ်ညါ 4 နံၣ် အဝဲကကဲထီၣ်ဘၣ်သပှၢ်ကတၢၢ်န့ၣ်လီၤ. ဘၣ်မနုၤအဃိသတးလဲၣ် ဖဲန့ၣ်အခါန့ၣ် စဝ တအိၣ်ဒီးတၢ်ခွဲးတၢ်ယာ်လၢၤဘၣ်ယၢၤ, ယဆိကမိၣ်ယၤန့ၣ် နီၢ်စဝန့ၣ် အဒ့ကအိၣ်လီၤ ဖဲလၢအမ့ၢ်ခဲမဟိတဒံၣ်န့ၣ်, အဃိသတးဒီးန့ၣ်ဒီး ပကဟဲဟ့ၣ်ဂံၢ်ဘါသကိးအီၤ, ဟဲဟ့ၣ်ဂံၢ်ဘါသကိးအီၤ နီၢ်ကီၢ်န့ၣ် အတၢ်စံးတၢ်ကတိၤအါထံၣ်အါဘီန့ၣ် နကနၣ်ကွၢ်န့ၣ် ဘၣ်လီၤ, ဘၣ်လီၤ ကဘၣ် ကီၢ်ကၠီၣ်တဲၣ်အတၢ်အိၣ်သးခဲခါအံၤန့ၣ် ခီပညီဒ်သိးဒီးပှၤအါဒံအါဂၤသ့ၣ်ညါဝဲဒၣ်အသိးလီၤ. တဘျ့တဆှီဘၣ်တံာ်တာ်ဘျးကဲးသးလၢသုးမ့ၢ်ဂ့ၤ လၢ စဝသ့ၣ်တဖၣ်မ့ၢ်ဂ့ၤန့ၣ် အိၣ်ဒံးဒီဒူၣ်ဒံး, အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တနၤညါအံၤ လၢယဟဲ translate ဂုာ်က့ၤ တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဘၣ်ဃးဒီး ဖံထါ လံကရံရၣ် အတၢ်ကတိၤန့ၣ်လီၤ. ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ.